ညီဘိထီၣ်စၢၤ သုးမုၢ်ဒိၣ်လၢတူၢ်နၤလီၤ, ကွၢ်လၢဘျး, နီၢ်မ့ၢ်လၢအံသၣ်မုာ်သၣ်န့ၣ်ကပီၢ်ပယီၤမုာ်ဒံးဝဲလီၤ, ဘၣ်, အီၤနာ်က့ အီၣ်ဘျးနာ်က့ အံသၣ်မုာ်ဂ့ၤနာ်က့ သ့ဘၣ်ကိၢ်ဘၣ်ဂီၤဘၣ်, ပီၢ်ကီးပယီၤပီၢ်ဘၣ်. န့ၣ်လီၤဘၣ်, ယစံးလဲၣ်, ဒီးနီၢ်မုာ်မုာ်သၣ်န့ၣ် ပီၢ်ပယီၤမုာ်, ပီၢ်ကမံၤလဲၣ်, မ့ၢ်ပီၢ်တီတီလၢတၢ်, ယလံသိယဝံၣ်, နဃုဘၣ်လီၤဘၣ်, ပီၢ်ဒီးယဘၣ်သံသ့ၣ်နီၣ်ဝံၣ်ဝဲလဲၣ်. ဘၣ်က့ၤပီၢ်ပယီၤနပီၢ်မုာ်ဝဲလဲၣ်, တယုၢ်ယၤလဲၣ်, မ့ၢ်ကဟ့ၣ်လီၤတတီကိးယကိး သၢကဒါထီၣ်တဖၣ်ဆါမးတူၢ်ဘူၣ်ဝဲန့ၣ်, အီၣ်မ့ၢ်အံသၣ်နာ်က့သးဆံးဝဲလဲၣ်, အံသၣ်တဖၣ်မး ပတတဲအနီတမံၤ ပၢ်ဒ်အံသၣ်လီၤ လိၣ်တဲလၢၤဝဲလဲၣ်, ကိးနမး ကဲ, ကညီဖိလၢကီၢ်ပူၤကီၢ်ချၢ, လီၤထံၣ်လိာ်သး DKBA န့ၣ်, DKBA နီၤ, ကညီဘိထီၣ်စၢၤသုးမုၢ်ဒိၣ်, တူၢ်နၤသးလၢ ထံကီၢ်ဒီးပှၤကလုာ်, အီၣ်မ့ၢ်လၢမုာ်သးလီၤ, အီၣ်မ့ၢ်လၢမုာ်သးနာ်က့သးတဆံးဘၣ်, တခးပယီၤထူၣ်ထူၣ်လီၤ, ဘၣ်ဃးလၢ ဘၣ်က့ၤပီၢ်လီၤပယီၤဒုး, ဒ်တက့ၤတမံၤမး နက့ၤပီၢ်လီၤပယီၤယၤ, ခးပယီၤထူၣ်ထူၣ်လီၤမ့ၢ်ဧါ, ဘၣ်, တဲအမုာ်လီၤ, အံၤ, နီၢ်မ့ၢ်လၢအံသၣ်နာ်က့, နက့ၤပီၢ်လီၤပယီၤမုာ်ဒံးဝဲလဲၣ်, ညီဝဲလဲၣ် အီၣ်မ့ၤဒီးအံသၣ်မး ကအီၣ်ဘၣ်မ့ၤဒီးပဲဒံး, လၢပယီၤဟဲခးပှၤ ပကပျိးမ့ၢ်ဘၣ်ဆိကမိၣ်နီတစဲးဘၣ်, လၢပယီၤကပျိးဆိလၢညါ, သးဆံးနီတစဲးဝဲလဲၣ်, သးအိၣ်တနဲကိးယံသၣ်ဘျီလဲၣ်, ဖးဒိၣ်ဒံး, သးဆံးနီတစဲးဝဲလဲၣ်, ဆံးဘၣ်လဲၣ် အီၣ်မ့ၤဒီးအံသၣ်န့ၣ်ကခးပယီၤလဲၣ်, ဘၣ်မ့ၢ်, မိၢ်ကိးလၢပိာ်မုၣ်အီၤလဲၣ်, မိၢ်ကိးလၢဖိခွါလီၤ အိၣ်တဂၤသ့ၣ်ကခးဒံးနီၤဝဲ,